ညါန့ၣ်န့ၣ်နီၤ, တဟါညါအံၤန့ၣ်န့ၣ် ယနီၢ်ကစၢ်ဒၣ်ယဲ ယဟဲလီၤဝဲဒၣ်လၢဒဲကဝီၤလၢမဲာ်လးအူ, ယဟဲဟံးက့ၤဝဲဒၣ် ပှၤလၢတိစၢၤမၤစၢၤဝဲဒၣ်နီၤ, မိၢ်ပၢ်ဖံဖုသရၣ်သမါသ့ၣ်တဖၣ် အကျိာ်အစ့န့ၣ်လီၤ. ဒီးတဟါညါအံၤန့ၣ်န့ၣ် ပဟဲထံၣ်လီၤပသးဒီး ပဖုပဖံလၢပှၤကိးလၢစီၤနံၤမၠးဖုနီၤ, စီၤနံၤမၠးဖံနီၤ, ဒီးပှၤစိာ်ဂ့ၤသးဝါလၢအမ့ၢ်ဝဲဒၣ်ပမုၢ်ဂၤ လဲၤလါမိၢ်နီၤ, ပဖါတံၢ်လဲၤလါပၢ် ဒီးယဖိဃီဖိနီၤ, အဝဲဆှၢလီၤဝဲဒၣ်တၢ်မၤဘူၣ်လၢယစုအိၣ်န့ၣ်တမၢ လၢယကဟဲဟံး ဟံးလီၤဝဲဒၣ်နၤ ဒီးဖံလၢနကပှ့ၤအီၣ်ပှ့ၤအီအဂီၢ်န့ၣ်လီၤ. ဒီးတခီညါန့ၣ်န့ၣ်နီၤ, ယဟဲဟံးလီၤက့ၤ ပဖုနီၤ, လၢက့တမၢအံၤလံနီၤ, ဒီးနကတိၤစံးဘျုးစံးဖှိၣ်က့ၤ အန့ၣ်မုၢ်ဂၤလဲၤလါမိၢ်တကဲဝဲဒီး တၢ်လၢက့န့ၣ်တုၤဂ့ၤဂ့ၤဘၣ်ဘၣ်လံနီၤ, ကလံၤခွါကၠီန့ၣ်ယါတုၤဂ့ၤဘၣ်လံ. နဲဝါမိၢ်ဧၢ ခဲအံၤဒ်န့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ မ့ၢ်လၢနဘျုးနဖှိၣ်အဃိနဆှၢလီၤန့ၢ်ဧါ, လၢကူၣ်ဖိသံဖိတကဲတမှဲၤဒီး ဒ်နတကအီၣ်ဘၣ်အီဘၣ်ဂီၤဒီး ယသးခုဒိၣ်မး ယစံးဘျုးက့ၤဘၣ်နၤ နံၤဖိဃီဖိ ဒူၣ်ဖိထၢဖိ ကပှဲၤဒီးတၢ်ဂံၢ်တၢ်ဘါလၢ 2020 2021 လဲၤထီၣ်အံၤဒီး ယွၤကဆိၣ်ဂ့ၤနၤ ဒီးနဟံၣ်ဖိဃီဖိ ဖိမုၣ်ဖိခွါ လံၤဖိပှၤဖိကိးဂၤဒဲးန့ၣ် ယဆၢဂ့ၤဆၢဝါဘၣ်သုလီၤ. တၢ်ဘျုးလီၤ. ဘၣ်ပဖံညါ ကဆၢဂ့ၤကီဝဲတကဲဖိနီၤ. တၢ်ဘျုးလီၤ ကစၢ်ယွၤဘျုးဖှိၣ်လီၤ. လံ ဒ်မ့ၢ်ဝဲမိၢ်ဧၢ, မ့ၢ်လၢနဘျုးအဃိဒီး ဆှၢန့ၢ်ယက့တုၤ ကဆှၢဒီးကလံၤခွါ ဟဲကၠီယၤတုၤ ကဆှၢဒီးဖိ ယစံးဘျုးဘၣ်ဖးဒိၣ်ဖးဒိၣ်လီၤ. ဒီးယစံးဘျုးက့ၤဒီးနၤ နဟံၣ်ဖိဃီဖိ ဒူၣ်ဖိထၢဖိ ဒီးပှၤလၢနခိၣ်နဃၢၤ နတ့ဖိတကိးဖိ ဒီးနမိၢ် နမ့ၢ်အိၣ်ဆူၣ်အိၣ်ချ့ဂၤဒီး တအိၣ်ဆူၣ်အိၣ်ချ့တထံၣ် နဝဲဒၣ်ဝဲလၢအကၠီအသီနီတဘျီ ဒီးယသးယံာ်ဘၣ်နတကိးဂၤဒီး ယတသးပ့ၤနီၣ်နၤနီတဂၤဘၣ်. ဒီးနမ့ၢ်လဲၤဝဲထံဆၢကီၢ်ချၢဒီး ဘၣ်ဘျုးဘၣ်ဖှိၣ်ပူဒံၣ်ပူဒါ ဒီးသ့ၣ်နီၣ်ဂီၤယၤ သးပ့ၤနီၣ်ဂီၤယၤတဂ့ၤ. ဒီးဘၣ်နဘျုးနဖှိၣ်လၢယသ့ၣ်ညါလၢ နဖု ကၠီညါဖုလၢ နဆှၢန့ၢ်အီၤလၢညါတဘျီန့ၣ် ယဲၢ်ပီၢ် ခဲအံၤဘျီနဆှၢဂၤတမၢ တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ အိၣ်ဆူၣ်အိၣ်ချ့ကိးဂၤဒဲး. တၢ်ဘျုးဒိၣ်မးန့ၣ်လီၤ. တၢ်ဘျုး တၢ်ဘျုးဖးဒိၣ်ဖးဒိၣ်.